လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်တဘျီကဒီးနီၤ, တဂီၤညါယဟံးန့ၢ်ဝဲဒၣ်တၢ်ကစီၣ်တခါနီၤ လၢမုၢ်တြီၢ်အတၢ်ကစီၣ်နီၤ, ပမ့ၢ်တဲလၢမုၢ်တြီၢ်တၢ်ကစီၣ်န့ၣ်ဒီး ပသ့ၣ်ညါလီၤ မ့ၢ်ဝဲဒၣ်သုးက့ယဲၢ်အတၢ်ကစီၣ်န့ၣ်လီၤ. တၢ်ကစီၣ်တခါအံၤန့ၣ် မုၢ်တြီၢ်ကွဲးလီၤဝဲဒၣ်လၢလါထီၣ် 28 သီလံနီၤ, ဖဲလါမ့ၤ 28 သီ 2023, ယဆိကမိၣ်သးပှၤတနီၤနီၤဒုးကကွၢ်ဘၣ်ဝဲဒၣ်ကဖးဘၣ်ဝဲဒၣ်လံနီၤ, မ့ၢ်တၢ်ကစီၣ်လၢတထီလၢခဲဆီဘၣ်နီၤ, အဃိသတးဒီးန့ၣ်ဒီး ယဆိကမိၣ်သး ယအဲၣ်ဒိးဒုးသ့ၣ်ညါစ့ၢ်ကီးတံၤသကိးနီၤ ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ်နီၤ မုၢ်တြီၢ်အတၢ်ကစီၣ်ကွဲးဝဲဒၣ်အခိၣ်တီဒ်အံၤ တဲဝဲ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ် 5 နုာ်လီၤသဖိခးဝဲ BGF လၢကျဲဘၢၣ်စၢၤ BGF အပှၤသံယဲၢ်ဂၤ ဒီးမၤန့ၢ်ဃုာ်တၢ်စုကဝဲၤအါကလုာ်နီၤ, အဝဲဒၣ်သူဝဲတၢ်ကွဲးတဲဝဲဒၣ်လၢနုာ်လီၤသဖိခးဝဲ BGF ပှၤယကဲးသံနၤတၢ်ကတိၤသ့ၣ်တဖၣ်အံၤနီၤ, အလၢအပူၤကွံာ်န့ၣ် သူဝဲဒၣ် ပယီၤလၢဟဲက့ၤဟ့ၣ်လီၤသးသ့ၣ်တဖၣ် တဲဝဲဒၣ် လၢတၢ်ခံးဆူတၢ်ကပီၤတဲဝဲ အဝဲသူတၢ်ကတိၤယကနၣ်မုာ်ဂ့ၤမးနီၤ, တဝီညါအံၤဒီး အဝဲသုးက့ယဲၢ်အပှၤနီၤ နုာ်လီၤသဖိခးဝဲ BGF လၢကျဲဘၢၣ်စၢၤတဲဝဲဒၣ်နီၤ, ဖဲန့ၣ်န့ၣ်ဒုးဒီးလီၤတံၢ်လီၤနီၤ, ပှၤအိၣ်ခိးခးတၢ်တဒူၣ်ဒုးမ့ၢ်ဝဲစဲးဖိနီၤ, ဖဲန့ၣ်ဒုးဒီး တဲဝဲဒၣ်လၢ BGF တကပၤန့ၣ် လီၤပဲဝဲဒၣ်လၢကျဲကပၤယဲၢ်ဂၤနီၤ, ဝံၤဘျီန့ၣ်ဒီး မၤန့ၢ်ဃုာ်ဝဲဒၣ်တၢ်စုကဝဲၤအါကလုာ်, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီနီၤ, ဝံၤဘျီန့ၣ်ဒီး ကွဲးဝဲဒၣ် KNU မုၢ်တြီၢ်တၢ်ကစီၣ်လါမ့ၤ 28 သီ 2023 နံၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါဒ်အံၤနီၤ, ပယီၤသုးမီၤစိရိၤစုတီၤဖီလာ် သုးခိးကီၢ်ဆၢ BGF တဖၣ် ဟူးဂဲၤ ဒီးမၤထီဒါဝဲကမျၢၢ်ထံဖိကီၢ်ဖိခွဲးယာ်ထီဘိအဃိ KNLA အပှၤတဖၣ် လၢတၢ်ဒီသဒၢဂၢၢ်က့ၤ တြီဆၢကဒါက့ၤဝဲကမျၢၢ်ထံဖိကီၢ်ဖိသ့ၣ်တဖၣ်အဂီၢ် တၢ်ဒုးကဲထီၣ်ဝဲလၢပယီၤသုးမီၤစိရိၤ ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဘၢၣ်စၢၤကိးမုၢ်နံၤဒဲးအဂ့ၢ်န့ၣ် ပလီပူၤတၢ်ကစီၣ်ဂံၢ်ခီၣ်ထံးစံးဝဲဒၣ်န့ၣ်လီၤ. အဝဲအံၤဒုးမၤတဘၣ်ဘၣ်နီၤ, လၢန့ၣ်တကပၤဒုး ဒုၣ်ဒါဒုးဟူးဂဲၤတၢ်ဃီနီၤ, ဒ်သိးဒီးပသ့ၣ်ညါလီၤ. ဘၣ်ဆၣ်နာ်က့ၤဒီးန့ၣ်ဒီး မ့မ့ၢ်လၢသုးက့ယဲၢ်ဟီၣ်ကဝီၤပူၤဒုး ပထံၣ်ဘၣ်လၢ ဒုၣ်ဒါအတၢ်လီၢ်န့ၣ်ဒီး လီၤစှၤ ယံာ်ယံာ်တဖျၢၣ် ယံာ်ယံာ်တဖျၢၣ် အဃိသတးန့ၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်သးခုနီၤ လၢပှၤကမျၢၢ်ဖိနီၤ ပှၤလၢအဲၣ်ဘၣ်သုးမုၢ်သံၣ်ဘိသ့ၣ်တဖၣ်အဂီၢ်န့ၣ်လီၤ. ဒီးအပူၤကွံာ်ဒ်သိးဒီးပနၢ်ဟူဘၣ်လၢ အဝဲဒၣ်မဲၢ်ခးထၣ်န့ၣ်ဒီး ပပှၤဒီးသုးက့ယဲၢ်တကပၤလဲၤခးဝဲဒၣ်ဝံၤန့ၣ်ဒီး တဆီလီၤပှၤဘၣ်, တဆီလီၤပှၤဘၣ်. ဘၣ်ဆၣ်နာ်က့ၤဒီး ဆီလီၤပာ်လီၤဝဲဒၣ်တၢ်သ့ၣ်နီၣ်ဒံးအမ့မ့ၢ်ပူသ့ၣ်တဖၣ်န့ၣ် ဒီဒူၣ်ဒီထၢညါနီၤ. အဃိသတးဒီးန့ၣ်ဒီး လီၤဂာ်ဘၣ်ယၤ ဖဲန့ၣ်ဝံၤအလီၢ်ခံန့ၣ်ဒီး အသီတအါဘၣ်နီၤ. ပယီၤန့ၣ် ဟဲက့ၤတရံးကဒါက့ၤဝဲ မဲၢ်ခးထၣ်တၢ်လီၢ်န့ၣ်နီၤ ဒ်သိးဒီးပသ့ၣ်ညါဘၣ်အသိးန့ၣ် သးကက့ၤအိၣ်ကဒါက့ၤဝဲနီၤ. ဘၣ်ဆၣ်နာ်က့ၤဒီးဒီး မၤဝဲဒၣ်အကျိၤအကျဲဒ်လဲၣ်သ့ၣ်ညါဘၣ်နီၤ, လဲၤထီၣ်ဝဲဒၣ်တကုာ်တကျီဒီးတၢ်ပိထီၣ်ဒီးလီၤမၢ်ကွံာ်တဂၤ, ထီၣ်တကုာ်တကျီတၢ်ပိထီၣ်လီၤမၢ်တဂၤ, ထီၣ်တကုာ်တကျီစုတူာ်တဂၤ, စုတူာ်ဘၣ်ခီၣ်တူာ်တဂၤ, အဝဲဘျးအဂၤအါဂၤထီၣ်ဘျီ ပတကနၣ်ဃုာ်ဝဲဒၣ်လၢၤနီၤ. သီၣ်ဘၣ်ယၤလၢတဲဝဲဒၣ် အဝဲဒၣ်ပာ်တ့ၢ်ကွံာ်ဝဲဒၣ်အတၢ်တိာ်ပာ်လၢကလဲၤအိၣ်ကဒါက့ၤဖဲန့ၣ်နီၤ. ခီဖျိလၢလဲၤတတုၤနီတပူၤဒံးဒီးနီၤ စုတူာ်ခီၣ်ကါဘၣ်ဒိလီၤဘျ့ဖဲန့ၣ်တစှၤဂၤနီၤ. အဃိသတးဒီးန့ၣ်ဒီး ပထံၣ်ဘၣ်လၢ သုးက့ယဲၢ်တကပၤန့ၣ်နီၤ ဒုၣ်ဒါသ့ၣ်တဖၣ်န့ၣ် ဟူးဂဲၤဝဲဒၣ်ဒ်န့ၣ် အါမးနီၤ. ကဲ ယတဲတၢ်ခါလွဲၢ်ဖးယံာ်လံ ဟဲက့ၤကဒါက့ၤလၢတၢ်ကစီၣ်ပူၤနီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ ဖဲလါမ့ၤ 26 သီ 2023 နံၣ်အနံၤ ဂီၤခီ 6 နၣ်ရံၣ် 15 မံးနံး အဆၢကတီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ် 5 ဝဲၤလီၢ်ခိၣ်သ့ၣ်အပှၤတဖၣ် ဒီးသုးရ့ၣ် 102 အပှၤတဖၣ် ပာ်ဖှိၣ်ထီၣ်အသးဒီးနုာ်လီၤထီၣ်သဖိခးဝဲ BGF အပှၤ လၢ ဟဲဝံသးစူၤလၢဟံးကျဲတၢ်ဘံၣ်တၢ်ဘၢ ဖဲဝါဒူ ဒီးလၢကွဲလးဘၢၣ်စၢၤ သိကျးတၢ်လီၢ်န့ၣ်လီၤ. တကတီၢ်ဃီ BGF အပှၤသံဝဲယဲၢ်ဂၤန့ၣ်လီၤ. မ့မ့ၢ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တခီ တၢ်ဘၣ်ဒိဘၣ်ထံးတအိၣ်ဝဲဘၣ်န့ၣ်လီၤ. အဝဲန့ၣ်မ့ၢ်တၢ်သးခုလီၤ. ဖဲပတဆၢနၢ်ဟူလၢပပှၤသ့ၣ်တဖၣ်ဘၣ်ဒိဘၣ်ထံးဘၣ်သံဘၣ်ပှၢ်ဘၣ် တဲညီလိၤလိၤ, ပမ့ၢ်ပှၤဆံး ပမ့ၢ်ပှၤစှၤလံ, မ့ၢ်သ့န့ၣ်ဒီး ပဘၣ်သးဟ့ၣ်ပသုးမုၢ်သံၣ်ဘိသ့ၣ်တဖၣ်န့ၣ် အဂံၢ်ဆူၣ်ထီၣ်တီၣ်ထီၣ်, ကျၢၤထီၣ်ပှံၤထီၣ်, လၢပယီၤမၤပှၤတန့ၢ်မၤပှၤတလီၤလၢၤဘၣ်န့ၣ် အဝဲန့ၣ် နီၢ်ကီၢ်န့ၣ် လိၣ်ဘၣ်ကၢ်န့ၣ်ဃီ အဃိသတးဒီးန့ၣ်ဒီး တၢ်နုာ်လီၤတဖိခးတဘျီညါအံၤနီၤ ကဲထီၣ်ဝဲဒၣ်အသးတၢ်ဆၢကတီၢ်န့ၣ် လၢ 26 သီလံ. ဖဲန့ၣ်ခါန့ၣ်ဒီး ဂီၤခီတဲဝဲဒၣ် 6 နၣ်ရံၣ် 13 ပနံးအဆၢကတီၢ်ခး အဃိသတးဒီးန့ၣ်ဒီး ပှၤလၢအဟူးဂဲၤဖဲန့ၣ်န့ၣ် မ့ၢ်ဝဲဒၣ်သုးရ့ၣ် 102 အပှၤသ့ၣ်တဖၣ် ပာ်ဖှိၣ်ထီၣ်အသးတဲဝဲဒၣ် ခးဝဲဒၣ် BGF လၢဟဲဟံးဝဲဒၣ်တၢ်ဘံၣ်တၢ်ဘၢလၢကျဲသ့ၣ်တဖၣ်န့ၣ်ဒီး ဖဲန့ၣ်န့ၣ် BGF တကပၤန့ၣ် သံဝဲဒၣ်ယဲၢ်ဂၤန့ၣ်လီၤ. မ့မ့ၢ်လၢပပှၤတကပၤဃီန့ၣ် တၢ်ဘၣ်ဒိဘၣ်ထံးတအိၣ်ဘၣ်, တၢ်ဘၣ်ဒိဘၣ်ထံးတအိၣ်ဘၣ်ဒီး ခီပညီတၢ်သံတၢ်ပှၢ်တအိၣ်ဝဲဒၣ်စ့ၢ်ကီးဘၣ်န့ၣ်လီၤ. ဒီးလၢအကတၢၢ်န့ၣ်ဒီး ကွဲးက့ၤဝဲဒၣ်ဒ်အံၤ, ဒ်န့ၣ်အသိး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA အပှၤတဖၣ် မၤန့ၢ်ဃုာ်ဝဲ BGF တၢ်စုကဝဲၤ ပီၣ်လီတဖၣ် တၢ်တခါအံၤအဝဲ ပီၣ်လီတဖၣ် ဒ်အမ့ၢ်ကျိဃုခိၣ်, ဃုခိၣ်န့ၣ်ဒီး AR သၢခိၣ်, M79 မီထးန့ၣ်တခိၣ်, 9 မမ တခိၣ်, M79 အချံ 16 ဖျၢၣ်, AR ချံ 320 ဖျၢၣ်, သုးဂီၤကၢ်သၢစု, AR ဆၣ်ဒၢလွံၢ်ဘ့ၣ်, စဲးဖိတဖျၢၣ်, ဒီးထၢၣ်ဝံချၢဃုဖျၢၣ်, အဂ့ၢ်န့ၣ် ခိၣ်နၢ်ဘၣ်မူဘၣ်ဒါလၢတီခိၣ်ရိၣ်မဲဝဲ တၢ်ဒုးတဂၤစံးဘၣ် KNU မုၢ်တြီၢ်တၢ်ကစီၣ်ဒ်အံၤလီၤ. အဝဲန့ၣ်ပာ်ဖျါထီၣ်ဝဲဒၣ် တၢ်စုကဝဲၤလၢမၤန့ၢ်ဝဲဒၣ်သ့ၣ်တဖၣ် ကျိဃုခိၣ်, အဝဲဒၣ် AR လွံၢ်ခိၣ်, M79 တခိၣ်, 9 မမ တခိၣ်, M79 အချံ 17 ဖျၢၣ်, AR အချံ 320 ဖျၢၣ်, သုးဂီၤကၢ်လွံၢ်စု, ဝံၤဘျီ AR ဆၣ်ဒၢလွံၢ်ဘ့ၣ်, စဲးဖိတဖျၢၣ်, ထၢၣ်ဝံချၢဃုဖျၢၣ်, အဝဲန့ၣ်ပာ်ဖျါထီၣ်ဝဲဒၣ် တၢ်စုကဝဲၤလၢဒိးမၤန့ၢ်ဝဲဒၣ်လၢ BGF သ့ၣ်တဖၣ်အအိၣ်န့ၣ်လီၤ. တၢ်ကစီၣ်ဒီးကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး ပကထံၣ်ဘၣ် သုးက့ယဲၢ် သုဝဲသ့ၣ်တဖၣ်အိၣ်ဒီးတၢ်ဟူးတၢ်ဂဲၤဒ်အံၤ ထီဘိတပယူာ်ဃီလီၤ. မ့ၢ်တကိးမုၢ်နံၤဘၣ် ဘၣ်ဆၣ်နာ်က့ဒီးအတၢ်န့ၣ် ကဲထီၣ်သးထီဘိထီဘိလီၤ. ယဆိကမိၣ်သးတမ့ၢ်လၢ အဝဲဒၣ်မၤနီၣ်မၤဃါန့ၢ်ခဲလၢာ်ဘၣ်. တၢ်ဒုးဒီးယဆိကမိၣ်သးကကဲထီၣ်သးကိးမုၢ်နံၤ ဘၣ်မတၤလဲၣ် သုးက့ယဲၢ်အဟီၣ်ကဝီၤန့ၣ် မ့ၢ်တၢ်လီၢ်လၢအလဲၤ, မ့ၢ်တၢ်လီၢ်လၢအလဲၤ. အဃိသတးဒီးန့ၣ်ဒီး စဲးပြံစဲးပြဲး စဲးမုၢ်စဲးပြဲးန့ၣ် ဆိကမိၣ်သးကကဲထီၣ်သးဒၣ်ဃီ ဘၣ်ဘျီဘျီဒီး တၢ်သံတၢ်ပှၢ်တအိၣ်ဘၣ်သ့, တၢ်ဘၣ်ကအိၣ်ထဲတၢ်ဘၣ်ဒိဘၣ်ထံးဧါ. အဝဲန့ၣ်ဒီးမ့ၢ်ဝဲဒၣ် မုၢ်တြီၢ်အတၢ်ကစီၣ် post လီၤဝဲဒၣ် ဒီးယဖး ယဒုးသ့ၣ်ညါကဒါက့ၤ တမူတကိးသ့ၣ်တဖၣ်လၢမုၢ်တဂီၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.